ကဲ ဂီၤနံၤဟါလၢအဂ့ၤကိးဂၤဒဲးနီၤ, တနံၤညါအံၤဒုး အဝဲ ဖးသီခါ ကအိၣ်ဒီးလံာ်စံးဘျုးစံးဖှိၣ်တဘ့ၣ်နီၤ, လၢ မုၢ်ဂၤဖါတံၢ်တမှံၤတကိးလၢထံချၢကီၢ်ချၢ လၢမၤစၢၤဝဲဒၣ်သုးခိၣ်အဲၣ်စ့ဝါနီၤ, ကျိၣ်စ့လၢယကဘၣ်ပာ်သးလီၤယမီနီၤ, ဘၣ်မနုၤအဃိလဲၣ် အဝဲသ့ၣ်ဆှၢလီၤဝဲလၢသရၣ်ဒဲနံၣ်အအိၣ်နီၤ, ဒီး ခီဖျိလၢပက့ၤထီၣ်ဟံးတချုးဘၣ်အဃိသတးန့ၣ်နီၤ, ပလိၣ်ဘၣ်ကျိၣ်စ့လၢအရ့ဒိၣ်တစဲးဖိအဃိသတးန့ၣ်ဒီး ပမၢဝဲဒၣ်သရၣ်ဒဲနံၣ်လွဲလီၤန့ၢ်ပှၤ direct တဘျီဃီလၢ ပအိၣ်အံၤလီၤမီနီၤ, ဘၣ်မနုၤအဃိလဲၣ် တၢ်ဖံးတၢ်မၤအိၣ်အဃိသတးနီၤ, ဒီး အကဲဝဲတၢ် ပကဟးထီၣ်ဟးလီၤတညီတယ့ဘၣ်နီၤ, ပဘၣ်လဲၤဘၣ်က့ၤဘၣ်ဖံးဘၣ်မၤတၢ်မၤအိၣ်ဒံးအဃိသတးန့ၣ်နီၤ, ပလိၣ်ဘၣ် စ့လၢပကသူအီၤနီၤ, ပပှ့ၤအီၣ်ပှ့ၤအီမ့ၢ်ဂ့ၤနီၤ, တၢ်လဲၤတၢ်က့ၤမ့ၢ်ဂ့ၤနီၤ, အဃိသတးန့ၣ်ဒီး ပမၢဆှၢဆိန့ၢ်ဝဲလၢပအိၣ်ယဲလီၤနီၤ, ခီဖျိလၢ ပကစၢ်က့ၤဟံးတချုးဘၣ်န့ၣ်နီၤ, အကဲဝဲ ယၤဒုးယတဲဘၣ်အါယံၤဘၣ်နီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်နီၤ, အဃိသတးန့ၣ် ယကပာ်ဖျါထီၣ်က့ၤပှၤလၢအမၤစၢၤဒၣ်စ့ကစၢ်သ့ၣ်တဖၣ်နီၤမး, လၢသုမၤစၢၤသုးခိၣ်အဲၣ်စ့ဝါသ့ၣ်တဖၣ်န့ၣ်နီၤ, တုၤလီၤဂ့ၤဂ့ၤဘၣ်ဘၣ်လီၤနီၤ, အကဲဝဲ လံာ်ဒၢန့ၣ် တၢတဖျၢၣ်န့ၣ် အကဲဝဲကိးဝဲဒၣ်လၢ ဖံရိၣ်နီၤ, အိၣ်လၢကီၢ်အီစထြ့လယါနီၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် လၢစ့ယိၤန့ၣ် 23,000 ပီၢ်ဘးနီၤ, အဝဲဒုးတုၤလီၤလၢ သုးခိၣ်အဲၣ်စ့ဝါအိၣ်ဂ့ၤဂ့ၤဘၣ်ဘၣ်လံနီၤ, မ့ၢ်ဝံၤလီၤလံာ်ဒၢခံဖျၢၣ်တဖျၢၣ်န့ၣ်နီၤ, ကိးဝဲဒၣ်လၢဖံၡံဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢကီၢ် USA နီၤ, အဝဲဒၣ် လၢ Minnesota Saint Paul န့ၣ်နီၤ, မၤစၢၤဝဲဒၣ်လၢစ့ယိၤန့ၣ် 170,000 ဘးနီၤ, တုၤလီၤလံနီၤ, တုၤလီၤဝဲဂ့ၤဂ့ၤဘၣ်ဘၣ်န့ၣ်လီၤနီၤ, အဝဲ လံာ်ဒၢသၢဖျၢၣ်တဖျၢၣ်န့ၣ် ကိးဝဲဒၣ်လၢစ့ဟဲ ဖိဒံဒီးအဒီပုၢ်ဝဲၢ်သ့ၣ်တဖၣ်နီၤ, အဝဲန့ၣ် ယကိးတဘၣ်လၢ အိၣ်လၢ Georgia နီၤ, Ivia Georgia နီၤ, မၤစၢၤဝဲဒၣ်စ့န့ၣ် 110,000 ဘး, တုၤလီၤဂ့ၤဂ့ၤဘၣ်ဘၣ်လီၤနီၤ, အဝဲ လံာ်ဒၢဒုးလွံၢ်ဖျၢၣ်တဖျၢၣ်န့ၣ် ပှၤမၤစၢၤတၢ်ဖိနီၤ, အိၣ်ဝဲဒၣ်လၢ မၠဲၣ်ကၠ့ လၢကီးကရံး မြို့နယ် တဲဝဲဒၣ်နီၤ, အဝဲန့ၣ်တပာ်ဖျါအမံၤဘၣ်နီၤ, မၤစၢၤဝဲဒၣ် ခံဂၤန့ၣ်ဒီး လၢစ့ယိၤန့ၣ် 15,000 ပီၢ်ဘးနီၤ, တုၤလီၤဝဲဂ့ၤဂ့ၤဘၣ်ဘၣ်လီၤနီၤ, လီၤလံာ်ဒၢဒုးယဲၢ်ဖျၢၣ်တဖျၢၣ်န့ၣ် အမံၤဝဲဒၣ်လၢ မၢ်ပၠိၤနီၤ, အိၣ်ဝဲဒၣ်လၢ Texas, Texas လၢဝ့ၢ်အီၤဒီး ယတနီၣ်ကွဲးနီၣ်လၢၤဘၣ်နီၤ, သရၣ်ဒဲနံၣ်အကိးပၠးယၤခဲလၢာ်လီၤနီၤ, သနာ်က့ယကွဲးနီၣ် တချုးခဲတဘၣ်ခဲလၢာ်ယံၤဘၣ်, ယဖးတဘၣ်ယံၤဘၣ်ယၤနာ်က့, တၢ်ယအိၣ်ကီၤလၤဝါကီၢ်နံၣ်လါဆံနာ်က့ ယဖးကီၤလၤဝါတဘၣ်ဘျဲးဘျဲးဘျီဘျီယံၤဘၣ်နီၤ, အဝဲန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 100,000 ဘးနီၤ, လၢသုးခိၣ်အဲၣ်စ့ဝါအဂီၢ်န့ၣ် မ့ၢ်ဝံၤလီၤလၢ အပှၤသုးဖိအီၣ်အီအဂီၢ်န့ၣ်နီၤ, အဝဲ65,000 ပီၢ်ဘးနီၤ, ခဲလၢာ်စ့န့ၣ် စ့န့ၣ် 165,000 ပီၢ်နီၤ, တုၤလီၤဂ့ၤဂ့ၤလီၤနီၤ, မ့ၢ်ဝံၤလီၤဒုး လံာ်ဒၢလၢဃုဖျၢၣ်တဖျၢၣ်န့ၣ် တံဖးဒိၣ်နီၤ, တံဖးဒိၣ် ဝဲန့ၣ်ဒုးအိၣ်လၢ Steve လဲၣ် ကိးတဘၣ်သနာ်က့ အိၣ်ကီၢ်အီစထြ့လယါလၢ sorry အိၣ်လၢကီၢ်အမဲရကၤလီၤနီၤ, အဝဲန့ၣ်မၤစၢၤဝဲဒၣ်ယၤနီၤ, အဝဲန့ၣ် မိၢ်ထူမိၢ်ခွးပှ့ၤဒီး တၢ်အီၣ်တၢ်အီပှ့ၤန့ၣ် 100,000 ဘးနီၤ, တဲဝဲလၢ ခးဒုၣ်ဒါလီၤခံဂၤနီၤ, အဝဲတဂၤန့ၣ် 500,000 ဘး 500,000 ဘးန့ၣ် အဃိသတးန့ၣ် တၢ်ဘျုးဒိၣ်မးလီၤနီၤ, တံဖးဒိၣ်, မ့ၢ်လီၤလံာ်ဒၢန့ၣ် အိၣ်ဒံးဖျၢၣ် နွံဖျၢၣ်တဖျၢၣ်န့ၣ်နီၤ, အဝဲဒၣ်ကၠီခုၣ်ဒီးအသကိးနီၤ, အိၣ်ဝဲဒၣ်လၢဝ့ၢ် Ontario နီၤ, Ontario အိၣ်လၢ Canada နီၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ်နီၤ, 148,000 ပီၢ်ဘးနီၤ, အဝဲန့ၣ် တုၤလီၤလၢလၢပှဲၤပှဲၤလီၤနီၤ, မ့ၢ်ဝံၤလီၤဒုး အိၣ်ဒံးလံာ်ဒၢဒုးဃိးဖျၢၣ်တဖျၢၣ်န့ၣ် ပဒီပုၢ်ဝဲၢ်အိၣ်လၢ Lincoln နီၤ, Nebraska န့ၣ်နီၤ, Lincoln ဒီး Nebraska ဒုး အအိၣ်ဘူးဘူးဒီးယအိၣ် Omaha လီၤနီၤ, မ့ၢ် state တဘ့ၣ်ဃီလီၤနီၤ, အဝဲန့ၣ်မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် လၢစ့ယိၤန့ၣ် 500,000 ဘးနီၤ, 500,000 ဘးခဲလၢာ်ခဲဆ့န့ၣ်နီၤ, ပဒီပုၢ်ဝဲၢ် မုၢ်ဂၤဖါတံၢ်ဆၢစ့ခဲလၢာ်ခဲဆ့န့ၣ် 123,001 ပီၢ်နီၤ, ကဲဝဲပကသူအီၤလၢ တၢ်လိၣ်တၢ်လဲၤ ဒီးတၢ်အီၣ်တၢ်အီနီၤ, ဒီးပစံးဘျုးဘၣ်သုလၢသုဆီၣ်ထွဲမၤစၢၤပှၤနီၤ, ဘၣ်မနုၤအဃိလဲၣ်ဒီး လၢသုဆီၣ်ထွဲပှၤဒံးအဃိ ပတၢ်ဖံးတၢ်မၤနာ်က့လၢထီၣ်ပှဲၤထီၣ်ယဲလီၤနီၤ, အဝဲ ပတၢ်ဖံးတၢ်မၤဒုးအိၣ်ဒံးနီၤ, ပကတဲသုဒုးလၢလၢပှဲၤပှဲၤ ပတဲပာ်ဖျါန့ၢ်သုတသ့ဒံးဘၣ်နီၤ, အဃိသတးန့ၣ် တၢ်လၢလံာ်ဒၢဟဲလီၤသ့ၣ်တဖၣ်ယၤဒုး သုးခိၣ်အဲၣ်စ့ဝါဒုး အကစၢ်တချုးဘၣ်နီၤ, အဃိသတးန့ၣ်ဒီး ဟ့ၣ်လီၤဝဲခၢၣ်စးလၢယၤ, ဟ့ၣ်လီၤခၢၣ်စးလၢယၤဒီး မ့ၢ်ဝဲယပာ်ဖျါထီၣ်က့ၤနီၤ, အဝဲသုမ့ၢ်မိၣ်သးနၢ်ဟူလၢအကစၢ်ကပာ်ဖျါဒီးခါဆူညါလီၤနီၤ, လၢအဝဲမ့ၢ်ချုးမ့ၢ်ဒၣ်ဒီး ပကမၢအကစၢ်တဲလီၤက့ၤဝဲမးနီၤ, ခဲအံၤဒုးဘၣ်လၢအတၢ်ဖံးတၢ်မၤအိၣ်တစဲး, အဃိသတးန့ၣ် ဟ့ၣ်လီၤဝဲမူဒါလၢယၤနီၤ. အဃိသတးန့ၣ်ဒီး ယကအဲၣ်ဒိးတဲအါထီၣ်မုၢ်ဂၤဖါတံၢ် တမှံတကိးပုၢ်ဖိဝဲၢ်ဖိနီၤ, အိၣ်လၢကီၢ်ချၢမ့ၢ်ဂ့ၤ ကီၢ်ပူၤမ့ၢ်ဂ့ၤနီၤ, အဃိသတးန့ၣ် ယသုးခိၣ်အဲၣ်စ့ဝါဒုးတဲယၤနီၤ, နဃ့ပၠးဝဲလၢနတမှံတကိးအိၣ်နီၤ, ခဲအံၤန့ၣ် ပလိၣ်ဘၣ်ဝဲဒၣ် ထၢၣ်ဝံချၢန့ၣ် အဖျၢၣ် 50, ဒီးခိၣ်ဖၢၣ်ယကဲန့ၣ် 150 နီၤ, အဝဲမ့ၢ်ဝံၤလီၤဒီး စၢၤန့ၣ် အဖျၢၣ် 50, အဖျၢၣ် 100, sorry, အဖျၢၣ် 100 နီၤ, တဲဝဲ ဃ့ထီၣ်ပၠးဝဲနီၤ, မ့ၢ်ပှၤမ့ၢ် ယနာ်လၢပဒီပုၢ်ဒီဝဲၢ်နာ်က့ တမှံတကိးဒုး ဆီၣ်ထွဲပှၤအိၣ်လီၤနီၤ, မ့ၢ်နၢ်ဟူဒီး ဟ့ၣ်ဂံၢ်ဟ့ၣ်ဘါလိာ်သးနီၤ, ဘၣ်ဆၣ်သနာ်က့ ယဲနာ်က့ဒုး ယမ့ၢ်ဘၣ်တဲန့ၣ် ယဟံၣ်ဖိဃီဖိအိၣ်တ့ၢ်လၢထံချၢကီၢ်ချၢနာ်က့နီၤ, မၢယက့ၤထီၣ်စ့ၢ်ကီးလံ သနာ်က့ယၤဒုး ယတက့ၤဒံးဘၣ်နီၤ, အိၣ်ဝဲဒၣ် ကဘၣ်မၤဒံးတၢ်အိၣ်ဒံးနီၤ, တဲကျၢၤဘၣ်ဒီပုၢ်ဒီဝဲၢ်တမှံတကိးနီၤ, ဒ်န့ၣ်လီၤနီၤ, တၢ်ဘျုးလီၤနီၤ, မ်ယွၤကဆိၣ်ဂ့ၤသုကိးဂၤဒဲး, ပူၤဒုၣ်ပူၤဒါ မၤန့ၢ်အီၣ်ကဲနီၤ. ကဲနီၤ ယဆိကမိၣ်သးလၢသုကထံၣ်လံနီၤ လၢအဝဲဒၣ်စီၤသီနီၤ စီၤသီခါအတၢ်ကတိၤစံးဘျုးစံးဖှိၣ်နီၤ ပာ်ဖျါထီၣ်က့ၤဝဲဒၣ်လံာ်ဒၢနီၤ လၢပှၤဆှၢဃီၤဝဲဒၣ်ခီဖျိလၢယစုပူၤသ့ၣ်တဖၣ်, ဒီးယလွဲန့ၢ်အသုဝဲသ့ၣ်တဖၣ်န့ၣ် လၢ bank account ပူၤနီၤ ဒီးပှၤမံၤပှၤသၣ်တနီၤဒုးဖးဝဲဒၣ်မ့ၢ်တလိၤ ခဲလၢာ်ဘၣ် ဘၣ်ဆၣ်နာ်က့န့ၣ်ဒီး ပကနၣ်အီၤသ့လီၤ. အဃိသတးဒီးန့ၣ်ဒီး အဝဲန့ၣ် ကဲက့ၤဝဲဒၣ်ခၢၣ်စးနီၤ လၢသုးခိၣ်အဲၣ်စ့ဝါနီၤ အဂီၢ်လၢကတိၤစံးဘျုးစံးဖှိၣ်က့ၤဝဲဒၣ်တၢ်န့ၣ်လီၤ. ဒီးလၢတၢ်ကတိၤစံးဘျုးက့ၤတၢ်ဝံၤအလီၢ်ခံန့ၣ် အဝဲအိၣ်ဒီးအတၢ်ပာ်ဖျါထီၣ်ဝဲဒၣ်အတၢ်လိၣ်န့ၣ် အိၣ်ဝဲဒၣ်သၢခါနီၤ တိခိၣ်တခါန့ၣ် ခိၣ်ဖၢၣ်လိၣ်ဘၣ်ဝဲဒၣ်အဘ့ၣ် 150 နီၤ ခိၣ်ဖၢၣ်န့ၣ် တၢ်တခါန့ၣ် လၢညါယလဲၤပိာ်သုးခိၣ်အဲၣ်စ့ဝါခံလၢလဲၤပှ့ၤဝဲဒၣ်န့ၣ် လီၤဂာ်ဘၣ်ယၤတဘ့ၣ်န့ၣ် ခံပီၢ်ယဲၢ်ဆံဘၣ်ယၤနီၤ အဘ့ၣ် 150 မ့မ့ၢ်လၢထၢၣ်ဝံချၢဃီဒီး ယတသ့ၣ်ညါအပှ့ၤဘၣ်နီၤ လိၣ်ဘၣ်ဝဲဒၣ်အဖျၢၣ် 50 နီၤ လၢပာ်ဖျါထီၣ်ဝဲဒၣ် မ့ၢ်ဘျီစၢၤန့ၣ်ဒီး အဖျၢၣ်န့ၣ် အဖျၢၣ် 100 နီၤ တဖျၢၣ်ဃီန့ၣ် ဆံးအါလဲၣ်န့ၣ် ယတိၢ်တန့ၢ်လၢၤက့ဘၣ် အအိၣ်ဝဲဒၣ်အ grade န့ၣ် အိၣ်ဝဲဒၣ်ခံခါလီၤဂာ်ဘၣ်ယၤ အဂ့ၤတစှၤ ဒီးအညၣ်တစှၤ မ့မ့ၢ်လၢအဂ့ၤတစှၤန့ၣ်ဒီး အပျံၤဒိၣ်စဲး ဒီးကျၢၤဂ့ၤစဲး မ့မ့ၢ်လၢအညၣ်စှၤန့ၣ် အပျံၤအဘိဆံးစဲးနီၤ အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်အသုဝဲသ့ၣ်တဖၣ်အတၢ်ကတိၤပာ်ဖျါထီၣ်က့ၤဝဲဒၣ်နီၤ အတၢ်လိၣ်ဘၣ်သ့ၣ်တဖၣ် ခိၣ်ဖၢၣ် 150 ဘ့ၣ် နီၤ ထၢၣ်ဝံချၢ အဖျၢၣ် 50 စၢၤအဖျၢၣ် 100 န့ၣ်လီၤ. အဃိသတးဒီးန့ၣ်ဒီး ဒီပုၢ်ဒီဝဲၢ်နီၤ လၢသုထံၣ်ဘၣ် စီၤသီခါနီၤ အတၢ်ကတိၤပာ်ဖျါထီၣ်ဝဲဒၣ်သ့ၣ်တဖၣ်န့ၣ်ဒီး သုမ့ၢ်အဲၣ်ဒိးနီၤ ဆီၣ်ထွဲမၤစၢၤ သုးခိၣ်အဲၣ်စ့ဝါဒီးအပှၤသ့ၣ်တဖၣ်န့ၣ်ဒီး ယဆိကမိၣ်သးလၢသုမၤစၢၤအီၤသ့လီၤ. သုဆှၢခီဖျိလၢယအိၣ်သ့ သုမ့ၢ်သ့ၣ်ညါအဝဲဒၣ်သုးခိၣ်အဲၣ်စ့ဝါလိၤလိၤဒီး သုဆဲးကျိးလိၤလိၤနီၤ လၢသုဝဲသ့ၣ်တဖၣ်အအိၣ်သ့စ့ၢ်ကီး မ့မ့ၢ်ဘၣ်ခီန့ၣ်ဒီး သုတၢ်ဆဲးကျိးဆဲးကျၢလိာ်သး ပှၤလၢအအိၣ်ဘူးအိၣ်တံၢ်လိာ်သးဒီးသုးခိၣ်အဲၣ်စ့ဝါ မ့ၢ်န့ၢ်မ့ၢ်သ့ဘၣ်ဖုးတဂၤဂၤန့ၣ်ဒီး သုဆှၢဃီၤလိၤလိၤလၢအသုဝဲသ့ၣ်တဖၣ်အိၣ်သ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အသုဝဲသ့ၣ်တဖၣ်တၢ်လိၣ်ဒီးဖျါဘၣ်ယၤလၢ အသုးဖိသ့ၣ်တဖၣ်န့ၣ် အနီၣ်ဂံၢ်ဟဲအါထီၣ်တစဲးဖိ အဝဲပျးယၤဒီးတၢ်ဂီၤမူကစီဒီ ဘၣ်ဆၣ်နာ်က့ဒီးန့ၣ်ဒီး ပျၢ်လီၤတအဲၣ်ဝဲဒၣ်ဘၣ်. အဃိသတးဒီးခီဖျိလၢအဝဲပှၤနီၣ်ဂံၢ်အါထီၣ်ဒီး ယဆိကမိၣ်သးလၢတၢ်လိၣ်ဒုးအိၣ်လီၤ. စုန့ၣ်ဒီးအဖျၢၣ် 100, ထၢၣ်အဖျၢၣ် 50 ဒီးခိၣ်ဖၢၣ်န့ၣ် အဘ့ၣ် 150 န့ၣ်လီၤ. သးမ့ၢ်အိၣ်ဆီၣ်ထွဲအသုဝဲသ့ၣ်တဖၣ် ဆဲးကျိးဆဲးကျၢသ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကတိၤစံးဘျုးစံးဖှိၣ်က့ၤလၢ အဝဲဒၣ်ပသုးခိၣ်အဲၣ်စ့ဝါအခၢၣ်စးစီၤသီခါန့ၣ်လီၤ. ပာ်ဖျါဒုးသ့ၣ်ညါက့ၤဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုး.